ဟါလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤ တၢ်လီၢ်ကိးပူၤဒဲး မိၢ်ပၢ်သရၣ်သမါတဝဲ ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တဟါညါအံၤနီၤ. လၢမ့ၢ်ဝဲဒၣ်လါ August အသီ 30 2023 ပကဟဲတဲလိာ်သးထံဂုၤကီၢ်ဂၤ တၢ်ကစီၣ်တၢ်ပိာ်ထွဲလၢယတဲညီနုၢ်သ့ၣ်တဖၣ်န့ၣ် လၢတဟါညါအံၤနီၤ. ဒီးတၢ်ကစီၣ်အိၣ်ဝဲဒၣ်စှၤထံၣ်လၢပက update လိာ်သးဘၣ်ဃးဒီး Russia Ukraine တၢ်ကစီၣ်တၢ်ပိာ်ထွဲသ့ၣ်တဖၣ်န့ၣ်လီၤ. ဒီး original တၢ်ကစီၣ်အ link န့ၣ် အိၣ်ဒၣ်ဖဲ YouTube တၢ်ဂီၤမူတဘိဖီလာ်အံၤ လဲၤကွၢ်ဝဲဒၣ်သ့နီၤ. Comment တၢ်သံကွၢ်မ့ၢ်အိၣ် ပကဟဲဖးသကိးအလီၢ်ခံကတၢၢ်န့ၣ်လီၤ. တဟါညါအံၤန့ၣ် နကွၢ်ယဟဲတဲဒၣ်ဒီပုၢ်ဝဲၢ် ယထးခိၣ်ညီမးနီၤ, အကဲယ allergy လၢမတၤလၢသ့ၣ်ညါဘၣ်အညီဖးဒိၣ်ကံ, နကဲဝဲဆံးလီၤလၢခဲ ဝံသးစူၤလီၤနီၤ. အဝဲဒၣ် တဟါညါအံၤန့ၣ်မးနီၤ ဒီပုၢ်ဝဲၢ် ပကတဲလိာ်သးဘၣ်ဃးဒီး Russia Ukraine တၢ်ကစီၣ်တၢ်ပိာ်ထွဲတစဲးဖိနီၤ, 554 သီ ခီဃီလၢ 554 ဒီး 56 သီလံနီၤ, တၢ်ဒုးန့ၣ် အဝဲဒၣ်ကတၢၢ်ဆံးလၢပတသ့ၣ်ညါဘၣ်. ဒီးဒ်န့ၣ်အသိးန့ၣ်နီၤ မဟါတနံၤန့ၣ် ဖဲလီၤမဟါတနံၤန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်အံၤနီၤ, တၢ်ဒုးန့ၣ် ဒ်သိးပသ့ၣ်ညါန့ၣ် အဝဲသ့ၣ်ဒုးလိာ်အသးကိးမုၢ်နံၤဒီး Ukraine န့ၣ် သူဝဲဒၣ်အါလၢ drone, Ukraine န့ၣ် သူဝဲဒၣ်အါလၢ drone အဖီခိၣ်န့ၣ်နီၤ ထဲလီၤဖဲ 20 အသီ 30 လၢအဝဲသ့ၣ်အိၣ်တခီပၤန့ၣ်နီၤ အဝဲတၢ်ကစီၣ်ပာ်ဖျါဝဲဒၣ်လၢ drone လဲၤခးဒၣ်လၢ Russia အဝ့ၢ်, Russia အကီၢ်ရ့ၣ်, တၢ်န့ၣ် မ့ၢ်ကီၢ်ရ့ၣ်မ့ၢ်ကီၢ်စဲၣ်လဲၣ် ယတနၢ်ပၢၢ်လီၤတံၢ်ဘၣ်, ယကတဲတ့ၢ်မးလၢကီၢ်ရ့ၣ်လီၤမးနီၤ, ဃုက့မးနီၤ ဃုဘ့ၣ်, ဒီးတၢ်လီၢ်ဃုတီၤလၢအလီၤဆီလိာ်အသးန့ၣ်လီၤ. အဝဲ drone လဲၤဝဲဒၣ်တစှၤဘ့ၣ်ဘၣ် ဒီးခးဟးဂီၤဒၣ်တဘျုးခါနီၤ, ဒီးလၢကီၢ်ရ့ၣ်တဘ့ၣ်အကျါန့ၣ်နီၤ မ့ၢ်ဝဲဒၣ် Moscow ဒီးဘၣ်ဟးဂီၤဝဲဒၣ်ကဘီယူၤပျီ, ဒီးကဘီယူၤလၢဝံစိာ်တီဆှၢတရၢန့ၣ်မးနီၤ, ဒီးကဘီယူၤတရၢန့ၣ် အဝဲအူအီၣ်ဝဲဒၣ်တဘျုးဘ့ၣ်ညါန့ၣ်လီၤ. ဒီပုၢ်ဝဲၢ်နီၤ, ဒီးဖဲဖဲအံၤန့ၣ် ပကတဲန့ၢ်လိာ်သးအဝဲ တစဲးဖိ ယကဒုးနဲၣ်လၢဟီၣ်ခိၣ်ဂီၤမးနီၤ, ဘၣ်ဟီၣ်ခိၣ်ဂီၤဘၣ်ထွဲဘၣ်ဃးဒီးအဝဲ Russia အဝ့ၢ်ပူၤလၢ drone လဲၤခးဒၣ်ခဲခဲအံၤန့ၣ် ဘၣ်မနုၤအဃိလဲၣ်န့ၣ်နီၤ, မ့ၢ်ကွၢ်အံၤတကပၤန့ၣ် အဝဲကဲထီၣ်အသးလၢ အကဲထီၣ်အသးလၢ Russia အမုၢ်နုာ်တခီပၤ, ဒီးတမ့ၢ်ဝဲဒၣ်အဘူးဝဲဒၣ်ဒီး Ukraine အကီၢ်ဆၢဘၣ်, ဒီး drone သ့ၣ်တဖၣ်န့ၣ် အလဲၤဝဲဒၣ်ကျဲသ့ဒ်လဲၣ်မးနီၤ, ဒီးအဝဲတၢ်လၢအကဲထီၣ်သးဒီး Russia အကီၢ်ဆၢခဲကဲန့ၣ် အဘူးဃီၤဝဲဒၣ်လၢ Lithuania ဒီး Latvia နီၤ, Lithuania Latvia န့ၣ် အိၣ်ဝဲဒၣ်လၢ Belarus အခိၣ်ဒီဒံး အဃိသတးန့ၣ်နီၤ အဝဲန့ၣ် drone တခါန့ၣ် မ့မ့ၢ်ဘၣ်ပ Ukraine အ drone န့ၣ် လဲၤတၢ်ဖျိဖးယံၤနီၤ, ကွၢ်ဝဲဒၣ်တၢ်ဂီၤဖဲတစဲးဖိဒီပုၢ်ဝဲၢ်နီၤ, အဝဲန့ၣ်ကထံၣ်ဝဲဒၣ်ဝ့ၢ်နီၤ, ဝ့ၢ်တမ့ၢ်ဘၣ် အကဲဝဲဒၣ် ယဆိကမိၣ်ကဘၣ်မ့ၢ်ကီၢ်စဲၣ် ကီၢ်ရ့ၣ်တမ့ၢ်ဘၣ်, အဝဲတၢ ခံ သၢ လွံၢ် ယဲၢ် ဃု ဃုဘ့ၣ်အံၤမးနီၤ, ဃုဘ့ၣ်လၢတၢ်ဂီၤတပာ်အံၤန့ၣ် အကဲဝဲဒၣ်လၢ drone လဲၤခးလီၤဝဲဒၣ်လၢ Russia အကီၢ်မိၢ်ပှၢ်ပူၤန့ၣ်လီၤ. ဒီးအကျါန့ၣ် ပၣ်ဃုာ်ဝဲဒၣ်ဒီး Moscow အိၣ်ဝဲဒၣ်ဖဲဖဲန့ၣ်လီၤ. အဃိန့ၣ် ဒီးနမ့ၢ်ကွၢ်ဝဲဒၣ်ဝ့ၢ်လၢအံၤတဖျၢၣ်န့ၣ် ကိးဝဲဒၣ်မနုၤလဲၣ်, ဝဲဒၣ် Pskov တဖျၢၣ်အံၤန့ၣ် အဖီခိၣ်ဒီဖဲန့ၣ် ကအိၣ်ဝဲဒၣ်ဒီးအဝဲဒၣ် Latvia ဒီး Estonia ကအိၣ်ဝဲဒၣ်ဖဲဖဲအံၤ, ဒီးပသ့ၣ်ညါဝဲဒၣ် Latvia ဒီး Estonia န့ၣ် အဝဲဒၣ် ပကတဲလၢကဲဝဲဒၣ် NATO member နီၤ. အဃိန့ၣ် တၢ်လၢ Ukraine ကီၢ်န့ၣ် ကအိၣ်လီၤဝဲဒၣ်လၢလၢပၤ Ukraine အကီၢ်န့ၣ် ကအိၣ်လီၤဝဲဒၣ်လၢလၢခီပၤအဃိသတးန့ၣ်နီၤ, drone သ့ၣ်တဖၣ်န့ၣ် လဲၤဖျိဝဲဒၣ်လၢတၢ်လီၢ်တခါအံၤသ့ဒ်လဲၣ် မ့ၢ်ဧါ, ဒီးအဝဲဒၣ်လီၤဆီဒၣ်တၢ်ကီၢ်ရ့ၣ်တဘ့ၣ်အံၤ ကီၢ်စဲၣ်တဘ့ၣ်အံၤန့ၣ် အဝဲကၠီၤစုယံၤဝဲဒၣ်ဒီး Latvia န့ၣ် ထဲအကံလိ 30 လီၤ ကီၢ်ဆၢန့ၣ်နီၤ, ဒီး Estonia န့ၣ် ထဲအကံလိ 90 ဧိၤန့ၣ်လီၤ. အဃိသတးန့ၣ်ဒီး အဝဲန့ၣ်န့ၣ် မ့မ့ၢ်ဘၣ်ဖုးလၢ Ukraine အ drone န့ၣ် လဲၤခးဝဲဒၣ်ဆူ Russia ကီၢ်မိၢ်ပှၢ်ပူၤလၢအမ့ၢ်ဝဲဒၣ်လီၤဆီဒၣ် အကိးဝဲဒၣ်ကီၢ်စဲၣ်မနုၤလဲၣ် အဝဲဒၣ် Pskov တဘ့ၣ်အံၤန့ၣ်န့ၣ်နီၤ, drone တခါန့ၣ် ကဘၣ်လဲၤယူၤကပာ်ဝဲဒၣ် Belarus အကီၢ်ဖီခိၣ်မ့ၢ်နီၤ. အဃိန့ၣ် လဲၤသးသ့ဒ်လဲၣ် မ့ၢ်ဧါ, အဝဲန့ၣ်န့ၣ် နမၤတၢ်ဒုးဒီး Russia န့ၣ် န drone မ့ၢ်ဂ့ၤ နကဘီယူၤမ့ၢ်ဂ့ၤန့ၣ် ဟးထီၣ်ဝဲဒၣ်န့ၣ် မ့ၢ်သးလဲၤန့ၣ် ကဘၣ်လဲၤဝဲဒၣ် direct ဆူ Russia ကီၢ်မိၢ်ပှၢ်ပူၤလီၤနီၤ. အဃိန့ၣ် အဝဲန့ၣ် ကဘၣ်လဲၤ drone တဘ့ၣ်န့ၣ် မ့ၢ်ဟးထီၣ်ဝဲဒၣ်ဆူ Ukraine အကီၢ်မိၢ်ပှၢ်ပူၤန့ၣ် အကဘၣ်လဲၤယူၤကပာ်ဝဲဒၣ် Belarus အမူကပိာ်လိၤဝံၤမး ကလဲၤတုၤဝဲဒၣ်လၢကီၢ်စဲၣ်တဘ့ၣ်အံၤ. အဃိန့ၣ်နီၤ ကဲထီၣ်ဝဲဒၣ်ပှၤအါဂၤတၢ်ဆိကမိၣ်နီၤ. အဃိန့ၣ် အဝဲ Moscow ဝ့ၢ်ခိၣ်ဝဲဒၣ်ဖဲနီၤ အဃိန့ၣ် တၢ်လီၢ်လၢအပူၤကွံာ်န့ၣ် မၤသးစဲးပြဲးစဲးပြဲးတကဲးကဲး အဝဲထဲမဟါတနံၤန့ၣ် ပျၢ်ဝဲဒၣ်ကီၢ်စဲၣ်ဃုဘ့ၣ်န့ၣ်နီၤ လၢ Russia ကီၢ်မိၢ်ပှၢ်ပူၤန့ၣ် အဝဲန့ၣ်န့ၣ် ဒ်သိးပတဲန့ၣ်လီၤနီၤ အမ့မ့ၢ်လၢ Ukraine တခီဒီး တတဲဖျါဝဲဒၣ် North Block လၢအမ့ၢ်သးဘၣ်, တအီၣ်ဝဲဒၣ်ကိာ်ပူၤ North Block လၢအမ့ၢ်ဝဲဒၣ်သး drone ဘၣ်န့ၣ်လီၤ. ဒီးမ့မ့ၢ်လၢ Russia တခီပၤဒီး ဒ်သိးပသ့ၣ်ညါလီၤနီၤ တဲဝဲလၢပှၤဂၤတအိၣ်ဘၣ် တဲဝဲဒၣ်လၢ တၢ်ကစီၣ်ပာ်ဖျါဝဲဒၣ် Reuters ပာ်ဖျါဝဲဒၣ်လၢမ့ၢ်ဝဲဒၣ် Ukraine အ drone ဟဲခးလီၤကဒီးဝဲဒၣ် Russia အကီၢ်မိၢ်ပှၢ်အသီတဘျီ မ့ၢ်တဲန့ၣ် ခးဆဲးတဲလီၤနီၤ စဲးပြဲးစဲးပြဲး နာ်က့တၢ်မဟါတနံၤအံၤန့ၣ် အါတပျးကဲးနီၤ တဘျီဃီတနံၤဃီန့ၣ်န့ၣ် ကီၢ်ရ့ၣ် ကီၢ်စဲၣ်ဃုဘ့ၣ်န့ၣ်နီၤ ဘျီဖှိၣ်ထီၣ်အူထီၣ်ကဲၤထီၣ်ဒီး အဝဲဒၣ်ခးလီၤတဲာ်ဝဲဒၣ်န့ၣ်တနီၤ နာ်က့ကဲလဲၣ်ကဲလဲၣ်န့ၣ် အဝဲဘၣ်လီၤတဲာ်ဝဲဒၣ်ကဘီယူၤပျီ ဝံစိာ်တီဆၢကဘီယူၤန့ၣ် အူထီၣ်ကဲၤထီၣ်ဝဲဒၣ်တဘျုးဘ့ၣ်ညါန့ၣ်လီၤ. အဃိန့ၣ်ဒီး ဒ်သိးပတဲလီၤမ့ၢ်မၤသးကဲန့ၣ်န့ၣ်ဒီး တၢ်ဘၣ်ပံာ်တံၢ်ပာ်စၢၤဝဲဒၣ် ကဘီယူၤပျီသ့ၣ်တဖၣ်န့ၣ် တကၠိၢ်တလီၢ်ဒီး လီၤလီၤခံ အဝဲဒၣ်စှၤနၣ်ရံၣ်န့ၣ် က့ၤအိးထီၣ်ဒၣ်ဝဲန့ၣ်လီၤ. အဃိန့ၣ် ပှၤလၢအ travel ဝဲဒၣ်လၢမ့ၢ်လ့လိာ်ဝဲဒၣ်ကျဲသ့ၣ်တဖၣ်န့ၣ်ဒီး သးသမူအိၣ်လၢတၢ်ဘၣ်ယိၣ်နီၤ, ကဘၣ်နကဘီယူၤ ကဘၣ်မတၤကဘီယူၤလဲၣ် ပတသ့ၣ်ညါဘၣ်နီၤ. ကိးမုၢ်နံၤဒဲးန့ၣ် အဝဲဒၣ် drone သ့ၣ်တဖၣ်န့ၣ် လဲၤ attack ဝဲဒၣ် Moscow ဒီးတကးဘၣ်န့ၣ် မၤအါထီၣ်ဝဲဒၣ်တၢ်လီၢ်သ့ၣ်တဖၣ်န့ၣ် အါထီၣ်အါထီၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး Ukraine တဲဝဲလၢတမ့ၢ်သါဘၣ်, အတတဲဝဲဒၣ်လၢအတမ့ၢ်သါစ့ၢ်ဘၣ်နီၤ, အတတဲဝဲဒၣ်လၢ အီၤဘၣ်နီၤ, တအိးထီၣ်ကိာ်ပူၤနီတထံၣ်ဘၣ် ခီပညီအမ့ၢ်တဲန့ၣ် အဝဲတ take response ဘၣ်ဃးလၢ drone attack တၢ်တခါအံၤဘၣ်မ့ၢ်နီၤ. မ့ၢ်လၢ Russia တဆီၣ်ဝဲဒၣ်လၢ Ukraine လီၤ. ဒီး Ukraine န့ၣ် တဲဝဲဒၣ်လၢ စးထီၣ်ခဲအံၤဒီးဆူညါဆူညါန့ၣ် Russia န့ၣ် ကထံၣ်ဘၣ်ဝဲဒၣ်ဒီးကတူၢ်ဘၣ်ဝဲဒၣ်လၢတဘျီညါအံၤနာ်က့န့ၣ် ပှၤခးအီၤအိၣ်စ့ၢ်ကီးန့ၣ်လီၤ. တဘျီညါန့ၣ် ပှၤလၢအလဲၤခးအီၤ အဲၣ်ဒိးစံးဒၣ်န့ၣ် ပှၤလၢခးအီၤလၢအကီၢ်ပူၤန့ၣ် စးထီၣ်အသးလံမ့ၢ်နီၤ, အိၣ်ထီၣ်ဝဲဒၣ်လံန့ၣ်လီၤ. တမ့ၢ်ထဲအဝဲလဲၤဒုးပှၤကီၢ်တခါလၢၤဘၣ်နီၤ. ဒီးခဲခဲအံၤမ့ၢ်ကွၢ်တကပၤန့ၣ် Ukraine တမ့ၢ်ဝဲဒၣ်ထဲ အထီၣ်က့ၤဝဲဒၣ်အတၢ်လီၢ်တၢ်ကျဲတခါအိၣ်လၢၤဘၣ်နီၤ, ထီၣ်က့ၤဝဲဒၣ်အတၢ်လီၢ်တၢ်ကျဲတဒြၢန့ၣ်ထီၣ် ဒီးဂုာ်ကျဲးစၢးခးကၠိဝဲဒၣ်လၢ Russia ကီၢ်မိၢ်ပှၢ်တရၢန့ၣ် ခးကၠိဃီၤဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ် လၢ Anglia တၢ်ကစီၣ်တခီပၤနီၤ, လၢ England ကီၢ် Anglia တၢ်ကစီၣ်တခီပၤ ကွၢ်ဝဲဒၣ်ပှၤ professional တရၢန့ၣ် တဲဝဲဒၣ်ဒ်အံၤနီၤ, ပာ်ဖျါဝဲဒၣ် ဘၣ်မနုၤဃိလၢ Ukraine န့ၣ်နီၤ အဘၣ်လဲၤခးလီၤတၢ်လၢ ဘၣ်လဲၤခးဝဲဒၣ် မ့မ့ၢ်ဘၣ်ဖုး Ukraine မ့ၢ်နီၤ, ပမ့ၢ်တဲလၢမ့မ့ၢ်ဘၣ်ဖုး Ukraine လီၤ, ဘၣ်မနုၤဃိလၢ Ukraine အတတဲဝဲဒၣ်လၢသါဘၣ် မ့ၢ်ဧါ, ဒီး drone သ့ၣ်တဖၣ်န့ၣ် make အ့လၢမနုၤလဲၣ် အတဖျါဘၣ်အဃိန့ၣ်န့ၣ် နကတဲလၢအမဲရကၤဒီးတတဲတသ့, နတဲလၢ Germany နတဲတသ့, တၢ် Ukraine တ့ထီၣ် drone လၢန့ၣ် အဝဲ အတပာ်ဖျါဝဲဒၣ်နီတမံၤမုၢ်ဂၤတ့မုၢ်ဂၤတ့အဃိန့ၣ်န့ၣ်ဒီး အဝဲတၢ်အုၣ်ကီၤသးတအိၣ်လီၤတံၢ်လီၤဆဲးဘၣ်ဒီး Russia တဆီၣ်ဝဲန့ၣ် Ukraine တဲအီၤ Ukraine တတဲဝဲတ take response လၢအမ့ၢ်ဝဲဒၣ်သးစ့ၢ်ကီးဘၣ်, ဒီးဘၣ်ဆၣ်သနာ်က့န့ၣ်နီၤ မ့မ့ၢ်ဘၣ်ဖုးလၢ Ukraine attack ဝဲဒၣ် လဲၤခးဝဲဒၣ်ဆူ Russia ကီၢ်မိၢ်ပှၢ်အနီၢ်ကီၢ်ကီၢ်လံန့ၣ်နီၤ စးထီၣ်အသးလၢတနံၣ်ညါအံၤအတီၢ်ပူၤလၢနံၣ်ခီၣ်ထံးလီၤနီၤ, ထဲတနံၣ်ညါအံၤလီၤ, နံၣ်ခီၣ်ထံး ဘၣ်မနုၤနံၣ်ကလၢာ်ဒီးသီတဘ့ၣ်လီၤနီၤ, လါတလါညါဃိးလါ လါကလၢာ်လံမ့ၢ်နီၤ, ဒီးအဝဲ drone လဲၤခးတၢ်လၢ Russia ကီၢ်မိၢ်ပှၢ်အပူၤ ဒီးတုၤဝဲဒၣ်လၢဝ့ၢ်ခိၣ်န့ၣ် တစှၤန့ၢ်တုၤဝဲဒၣ်အဘျီ 190 ဘၣ်န့ၣ်လီၤ. ဖးအါလံ, နီၤလီၤဂာ်ဒ်သိးလၢ မ့မ့ၢ်ဘၣ်ဖုး Ukraine န့ၣ် Ukraine မၤဝဲဒၣ်သ့ဝဲဒၣ်အဘျီထဲထဲန့ၣ်ညါနီၤ, ဖျါသးလၢ Russia န့ၣ် မၤက့ၤဝဲဒၣ် တၢ်ဂ့ၢ်တခါအံၤလၢတၢ်လဲၤ attack န့ၣ် ဒီးဘၣ်သးလၢ မၤပံာ်ဝဲအဖီၣ်ဃံးဝဲတသ့ဘၣ်နီၤ, ဘၣ်မနုၤဃိလဲၣ် ပှၤ attack အီၤသ့ၣ်တဖၣ်န့ၣ် အါထီၣ်အါထီၣ်ဒီးတၢ်လီၢ်န့ၣ် လဲၢ်ထီၣ်လဲၢ်ထီၣ်ဝဲဒၣ်ဒီးအတီၤအါထီၣ်ဝဲဒၣ်န့ၣ်လီၤ. ဒီးအဃိသတးန့ၣ်ဒီး အဲကလံးတၢ်ကစီၣ်ပာ်ဖျါဝဲဒၣ်လၢ မ့မ့ၢ်ဘၣ်ဖုး Ukraine အဝဲ အခးဃီၤဝဲဒၣ်သပှၢ်ကတၢၢ်န့ၣ်မ့ၢ်နီၤ, မ့မ့ၢ်ဘၣ်ဖုး Ukraine အ drone န့ၣ် ဒီးကမ့ၢ်ဝဲဒၣ်လၢ Ukraine န့ၣ် သ့ၣ်ညါဝဲဒၣ် တၢ်လီၢ်တၢ်ကျဲကျဲသ့ၣ်တဖၣ်န့ၣ် မ့ၢ်ဝဲဒၣ်လၢ Russia န့ၣ် ဟဲဃီၤဆှၢဃီၤဝဲဒၣ်အသုး ဟဲဆှၢအါထီၣ်ဝဲဒၣ်အပှၤမ့ၢ်နီၤ, မၤအါထီၣ်ဝဲဒၣ်အပှၤ ဆှၢဃီၤဝဲဒၣ်အပှၤ ဆှၢဃီၤစုကဝဲၤ ဆှၢဃီၤတၢ်အီၣ်တၢ်အီကျဲ အဃိသတးန့ၣ် Ukraine န့ၣ် ဘၣ်မၤတဲာ်ဆိဝဲဒၣ် ခးလီၤ အဲၣ်ဒိးခးဟးဂီၤဆိဝဲဒၣ်တၢ်လီၢ်သ့ၣ်တဖၣ်န့ၣ် ဒ်သိးလၢသုတဟဲတုၤဃီၤဝဲဒၣ်ဆူ အဝဲဒၣ်အကီၢ်ပူၤဒံးတဂ့ၤန့ၣ်လီၤ. ဘၣ်မနုၤဃိလဲၣ် ခဲခဲန့ၣ် အဖၢမုၢ်န့ၣ် အဝဲက့ၤထီၣ်က့ၤဝဲဒၣ်တၢ်လီၢ်တၢ်ကျဲအဃိန့ၣ် ထီၣ်တဖုန့ၣ်ထီၣ် ဒ်သိးပတဲန့ၣ် မ့ၢ်ဘၣ်ဒီၣ်တဲာ်ဆိလၢကျဲတၢ်မဲာ်ညါလၢ အဝဲသ့ၣ်ညါဆိဒီး မ့ၢ်ဘၣ်မၤဟးဂီၤဆိန့ၣ် အဝဲသ့ၣ်မၤဟးဂီၤဝဲဒၣ်န့ၣ်လီၤ. အဃိန့ၣ်န့ၣ် Ukraine တခဲဘၣ်တဘျီညါအံၤနီၤ ခးလီၤတၢ်လၢ Russia ကီၢ်မိၢ်ပှၢ်ပူၤပူၤလီၤ. Russia န့ၣ် ကီၢ်ဖးလဲၢ်ကံနီၤ ဒီပုၢ်ဝဲၢ် တမ့ၢ်ကီၢ်ဖိကဲဘၣ်. နာ်က့န့ၣ် ဖဲလၢအတုၤသမးန့ၣ် drone သ့ၣ်တဖၣ်န့ၣ် လဲၤ attack တၢ်ကိးမုၢ်နံၤ ကိးမုၢ်နံၤလီၤ. ဆူမဲာ်ညါန့ၣ် ပကထံၣ်ဘၣ်အါဒံး ဒ်သိးတၢ်ကစီၣ်ပာ်ဖျါဝဲဒၣ်န့ၣ်နီၤ လၢထံမ့ၢ်ဂ့ၤ လၢခိမ့ၢ်ဂ့ၤ လၢကလံၤမ့ၢ်ဂ့ၤန့ၣ်လီၤ. အဃိန့ၣ် Ukraine န့ၣ် ကဘၣ်မၤဝဲဒၣ်ကကနၤနၤ ဘၣ်မနုၤဃိလဲၣ် ပှၤမၤစၢၤအီၤ ပှၤမၤစၢၤအီၤအဃိန့ၣ် နကဘၣ်ပာ်ဖျါထီၣ်ဝဲဒၣ်တၢ်အစၢသ့ၣ်တဖၣ်န့ၣ် ဟဲထီၣ်ဒ်လဲၣ်ဒ်လဲၣ်မ့ၢ်ယါနၤ. အဃိသတးန့ၣ်ဒီး ပှၤလၢအမၤစၢၤတၢ်တရၢန့ၣ်န့ၣ် အဝဲ Kuleba နီၤ အဝဲဒၣ်လၢ Ukraine အဝဲပှၤလၢအကျဲၤတၢ်ဘၣ်ဃးလၢ ဃ့တၢ်မၤစၢၤတဂၤန့ၣ်မ့ၢ်နီၤ အဝဲတဲဝဲဒၣ်လၢ ဒ်သိးလၢထံကီၢ်တနီၤနီၤန့ၣ် အထံဖိကီၢ်ဖိကအုကစွါလံနီၤ မၢမၤလီၤစှၤဝဲဒၣ် မၤစၢၤ Ukraine န့ၣ် မၤလီၤစှၤက့ၤအီၤ မ့မ့ၢ်လၢအဝဲထံကီၢ်ခိၣ်နၢ်ပဒိၣ်သ့ၣ်တဖၣ်န့ၣ် ဟီဒုန့ၣ် မၤလီၤစှၤတသ့ဘၣ်နီၤ. နမၤတဘၢဘၢ နဟ့ၣ်ညါလၢလၢပှဲၤပှဲၤ နဟ့ၣ်တၢ်စုတၢ်ဝဲၤလၢပတီၢ်ထီ ဃ့မတၤဟ့ၣ်မတၤခဲလၢာ်န့ၣ်မးဒၣ် အဝဲဒၣ်တအိၣ်မဲာ်ဒံးဒီးမ့ၢ်ဧါ, တအိၣ်မဲာ်ဒံးဒီး ကဘဲးဘဲးဖဲန့ၣ်ဒီးတၢ်ဒုးတခါန့ၣ်အဃိန့ၣ် နမ့ၢ်မၤလီၤစှၤလီၤတၢ် နလိၣ်မၤဝဲလဲၣ်လၢအခီၣ်ထံးခါမ့ၢ်ဧါ. ဒီးထံဖိကီၢ်ဖိဃ့ဝဲဒၣ်လၢပဒိၣ်သ့ၣ်တဖၣ်န့ၣ် ကီၢ်တနီၤနီၤန့ၣ် မၤလီၤစှၤဝဲဒၣ်နတၢ်မၤစၢၤ Ukraine သ့ၣ်တဖၣ်န့ၣ် စုကဝဲၤသ့ၣ်တဖၣ်န့ၣ် က့လၢာ်ဒီဒူၣ်လံမ့ၢ်ဧါ, တၢ်ကီတၢ်ခဲပိာ်ထွဲထီၣ်ခံဒီဒူၣ်လံ. ဘၣ်ဆၣ်သနာ်က့န့ၣ် မ့မ့ၢ်လၢ Kuleba နီၤ လၢ Ukraine ပှၤလၢအဃုတၢ်မၤစၢၤလၢတၢ်ဘၢၣ်စၢၤလၢကီၢ်ချၢဒီးအကီၢ်ပူၤသ့ၣ်တဖၣ်အဂီၢ်န့ၣ် တဲဝဲဒၣ်လၢ အဝဲထံဖိကီၢ်ဖိမ့ၢ်ဃ့တၢ်မၤစၢၤလီၤစှၤဘၣ်ဆၣ်သနာ်က့န့ၣ် အဝဲဒၣ် တဲဝဲဒၣ်လၢမ့မ့ၢ်လၢခိၣ်နၢ်သ့ၣ်တဖၣ်န့ၣ် ကဆီၣ်ထွဲမၤစၢၤဒံးဝဲဒၣ် Ukraine သ့ၣ်တဖၣ်န့ၣ် ဒ်အလီၢ်လီၢ် ကမၤဝဲဒၣ်ဖဲအဂ့ၤကတၢၢ်လၢမုၢ်နံၤခံ အကတၢၢ်လၢမၤဝဲအတၢ်မီလၢာ်ဖဲန့ၣ်လီၤမ့ၢ်နီၤ. အဃိသတးန့ၣ် အဝဲန့ၣ်တၢ်မၤအသးနီၤ. ဒီးတမ့ၢ်ဝဲဒၣ်ထဲ Ukraine အ drone လဲၤ attack ဝဲဒၣ် Moscow ဒီးဝ့ၢ်ကီၢ်စဲၣ်ဃုဘ့ၣ်လၢတနံၤညါအံၤအအိၣ်ဘၣ်နီၤ. ဒီးလၢ Russia တခီပၤစ့ၢ်ကီး ပာ်ဖျါဝဲဒၣ် ခးဟးဂီၤဝဲဒၣ် Ukraine ခးဃီၤဝဲဒၣ်ကျိဖးဒိၣ်မ့ၢ်ဂ့ၤ, drone မ့ၢ်ဂ့ၤ, ဆူ Kyiv လၢမ့ၢ်ဝဲဒၣ်ဝ့ၢ်ခိၣ်, ဒီးဒ်သိးပတဲန့ၣ် တနီၤနီၤဒုးခးပိၢ်ဖးဝဲဒၣ်လၢတၢ်ဘၢၣ်တၢၢ်န့ၣ် တနီၤနီၤတန့ၢ်ဘၣ် နာ်က့လီၤတဲာ်ဟးဂီၤဝဲဒၣ်ဆူ အဝ့ၢ်ပူၤန့ၣ်နီၤ ပှၤသံဝဲဒၣ်ခံဂၤန့ၣ်လီၤ လၢ Ukraine အဝ့ၢ်ခိၣ်တခီပၤနီၤ, ဒီးအါန့ၢ်အန့ၣ်တကးဒံးဘၣ်နီၤ အဝဲန့ၣ်န့ၣ် ခးဃီၤဝဲဒၣ် drone ခးဃီၤဝဲဒၣ် မတၤလဲၣ် ကျိဖးဒိၣ် missile မ့ၢ်နီၤ, ဒီးအါန့ၢ်န့ၣ်တကးဒံးဘၣ် က့ၤကဒါလၢပီၣ်လဲၣ်သူတစဲးဖိ ဒီးလၢပီၣ်လဲၣ်သူန့ၣ် ဒီပုၢ်ဝဲၢ် အဝဲဒၣ် ခီဖျိသးလၢ နာ်က့ပီၣ်လဲၣ်သူဒုးပီၣ်လဲၣ်သူလံ နာ်က့ အဝဲသ့ၣ်တတဲဖျါဝဲဒၣ်အ detail လီၤတံၢ်လီၤဆဲးလၢ ပကတဲလဲၣ် မ့ၢ်လဲၤအိၣ်ဒီးဖဲလဲၣ်ပီၣ်လဲၣ်သူတခါ အဝဲသ့ၣ်တတဲဖျါဝဲဒၣ် detail လီၤတံၢ်လီၤဆဲးလၢတၢ်လီၢ်ဖဲလဲၣ်တတီၤဘၣ် တဲဝဲဒၣ်ဒ်အံၤ Russia တခီပၤန့ၣ် တဲဝဲဒၣ်ပျဲလီၤဝဲဒၣ်အကဘီယူၤတဘ့ၣ် ဒီးအသ့ၣ်ညါဝဲဒၣ်ဖဲန့ၣ် Ukraine အသုးကဘီထံသၢဘ့ၣ် လွံၢ်ဘ့ၣ် သၢဘ့ၣ်တမ့ၢ်ဘၣ် အသုးကဘီထံလွံၢ်ဘ့ၣ် ဟးထီၣ်ဝဲဒၣ်ဆူပီၣ်လဲၣ်သူဒီးတီဝဲဒၣ်ဒီး commando Ukraine သုးထံတခီပၤမ့ၢ်နီၤ commando သုးလၢကလဲၤ ဘၣ်မနုၤအဃိလဲၣ် ဒ်သိးယတဲန့ၣ် Ukraine မၤတၢ်တုၤလၢကလံၤ မၤတၢ်တုၤလၢဟီၣ်ခိၣ် မၤတၢ်တုၤလၢထံ ကိးကပၤဒဲး ဒ်သိးဒီၣ်တဲာ်ဝဲဒၣ်ကျဲသ့ၣ်တဖၣ်လၢ ပှၤကဆှၢအါထီၣ်သုး ပှၤကဆှၢအါထီၣ် Putin ကဆှၢအါထီၣ်သုးဒီးသုးစုကဝဲၤဒီး တၢ်အီၣ်တၢ်အီသ့ၣ်တဖၣ်မ့ၢ်အဃိန့ၣ် အဝဲတီထီၣ်ဝဲဒၣ် commando သုးန့ၣ် လၢအဝဲဒၣ်ချံကဘီသုးလွံၢ်ဘ့ၣ်နီၤ ဒီးဖဲဖဲန့ၣ် Russia သ့ၣ်ညါဝဲဒၣ်ဒီး ကမၤန့ၢ်တၢ်ကစီၣ်အသုးနီၤ သ့ၣ်ညါဝဲဒၣ်အဖီခိၣ်န့ၣ်နီၤ ပျဲလီၤဝဲဒၣ်အကဘီယူၤဒီးလဲၤခးဟးဂီၤဝဲဒၣ် အဝဲဒၣ် Ukraine အကဘီထံသုးလွံၢ်ဘ့ၣ်န့ၣ်နီၤ လွံၢ်ဘ့ၣ်န့ၣ်ဒီးတဲဝဲဒၣ်အတဘ့ၣ်အကျါန့ၣ်ဟးဂီၤ ဒီးနာ်ဝဲဒၣ်လၢ ပှၤသးသမူဟးထီၣ်ဝဲဒၣ်လၢ Ukraine သုးကဘီထံတဘ့ၣ်န့ၣ်အပူၤန့ၣ် commando အဂၤ50န့ၣ် သးသမူဟးမၢကွံာ်ဝဲဒၣ်လၢကဘီတဘ့ၣ်န့ၣ်အပူၤန့ၣ်လီၤ. အဃိန့ၣ်ဒီး မ့ၢ်ကွၢ်တပၤဒီးမ့ၢ်တၢ်လၢအလီၤသးအုးဒိၣ်မးနီၤ နကကဲထီၣ်ဘၣ် commando သုးတဂၤဂၤန့ၣ် တမ့ၢ်သုးမုၢ်ဆ့ၣ်မုၢ်ဂီၤဒ်သိးလၢ Putin လဲၤထၢဝဲဒၣ်ဒီး ယိယိဘၣ်ဒီး မ့ၢ်တဲလၢ commando ဘျီန့ၣ် ပနၢ်ပၢၢ်လီၤ တမ့ၢ်လၢသုးမုၢ်ဆ့ၣ်မုၢ်ဂီၤဘၣ်နီၤ မူဒါဒိၣ်မူဒါဂ့ၤဖျဲးလီၤဆီ အဃိသတးန့ၣ် အဝဲသံကလီကလီဝဲဒၣ်လၢချံကဘီထံတဘ့ၣ်အပူၤအဂၤ50န့ၣ် အဝဲဒၣ်တၢ်ကစီၣ်ဟဲဝဲဒၣ်လၢ Ukraine တခီပၤန့ၣ်လီၤ. လီၤတံၢ်လီၤဆဲးလီၤ. မ့မ့ၢ်လၢ Russia တခီပၤဒီး ပနာ်မျးကယၤအါ ပနာ်တဘူၣ်ဘၣ် တဘျီတခီၣ်အဝဲတဲဝဲဒၣ်ဒ်သိးလၢမံၤဂ့ၤသၣ်ဂ့ၤ ဘၣ်ဆၣ်သနာ်က့တၢ်တခါဒီး Ukraine အနီၢ်ကစၢ်ပာ်ဖျါဝဲသပှၢ်ကတၢၢ်လီၤမ့ၢ်နီၤ သုးကဘီထံလွံၢ်ဘ့ၣ်လၢပီၣ်လဲၣ်န့ၣ် တၢ်မၤတၢ်လီၢ်တၢ်ကျဲတဲဖျါဝဲ detail ဘၣ် နာ်က့လၢပီၣ်လဲၣ်သူတလီၤတံၢ်လံ commando လၢ Russia, sorry, Ukraine တခီပၤ ဘၣ်သံဝဲဒၣ်ကလီကလီလၢ အဝဲတမၤဘၣ်တၢ်နီတမံၤဘၣ် တလဲၤခးဘၣ်တၢ်နီတထံၣ်ဒံးဘၣ်လၢ အဝဲပီၣ်လဲၣ်သူန့ၣ်နီၤ သးသမူအဂၤ50န့ၣ်လီၤ. အဃိန့ၣ် ကက့ၤမၤပှဲၤဒုး ဖးကီညါတၢ်တခါန့ၣ်မ့ၢ်နီၤ အန့ၣ်လၢပနၢ်ဟူဘၣ်အဃိန့ၣ် နၤခးယၤခး ဒီးနၤခးယၤခးန့ၣ် တဝံၤဒံးဘၣ်နီၤ ဒီပုၢ်ဝဲၢ်နီၤ ခးကိးမုၢ်နံၤလီၤဒီးမၤဆူၣ်ထီၣ်ဝဲဒၣ်န့ၣ်လီၤ. အဃိန့ၣ် မ့ၢ်ကွၢ်တကပၤန့ၣ် Ukraine န့ၣ် မၤဝဲဒၣ်ဖဲတၢ်သ့အိၣ်ဒီး ဒီးသူအါဝဲဒၣ်လၢ drone ဘၣ်မနုၤအဃိလဲၣ် သးပတဲလီၤ တၢ်ဆၢကတီၢ်မုၢ်မဆါတနံၤညါန့ၣ် နကွၢ်ဟီၣ်ခိၣ်တၢ်ဒုးလၢမ့ၢ်အိၣ်ထီၣ်ဝဲဒၣ်ဖဲလဲၣ်တတီၤန့ၣ် ပှၤသူအါလၢ drone တၢ်လၢဘူၣ်လၢစ့လၢစှၤယံၤနီၤ ဘျီဒုးကြၢးဝဲဒၣ်ဒီးလၢ တၢ်လီၢ်လၢနကဟးမၤပိၢ်ထီၣ်တၢ် နကဟးမၤ အဝဲဒၣ်ခးလီၤတၢ်စဲးပြဲးစဲးပြဲးအံၤမ့ၢ်နီၤ အဝဲန့ၣ်တခါ ပနၢ်ဟူဘၣ်န့ၣ်လီၤ. ဘျီဒုန့ၣ် ပကတဲလိာ်သးတၢ်ကစီၣ်တၢ်ပိာ်ထွဲအသီတထံၣ် ဘၣ်ဃးဒီး Prigozhin တၢ်ဂ့ၢ်တစဲးဖိနီၤ ဒီပုၢ်ဝဲၢ် Prigozhin တၢ်ဂ့ၢ်လၢပသ့ၣ်ညါလၢသုး Wagner လၢအမ့ၢ်ဝဲဒၣ် Russia သုးဒိးလဲ Yevgeny Prigozhin န့ၣ်နီၤ အတၢ်ဂ့ၢ်တဝံၤဒံးဘၣ် ဘၣ်မနုၤအဃိလဲၣ် အတၢ်ဂ့ၢ်န့ၣ် တရှဲဒံးဘၣ်အဃိန့ၣ် တၢ်ကစီၣ်ဟဲဒံးအဃိန့ၣ် ပတဲန့ၢ်လီၤပသးဒံး ဘၣ်မနုၤအဃိလဲၣ် အဝဲဒၣ်တၢ်ကစီၣ်ပာ်ဖျါဝဲဒၣ်တနံၤညါအံၤနီၤ လီၤဆီထီၣ်တစဲးနီၤ ဘၣ်မနုၤအဃိလဲၣ် အဝဲတၢ်သံလၢအကဘီယူၤလီၤတဲာ်န့ၣ်နီၤ ပှၤအါဂၤဆိကမိၣ်ဒီးပှၤအါဂၤန့ၣ် နာ်ဝဲဒၣ်အမျးကယၤန့ၣ် အါဝဲဒၣ်လၢပှၤကူၣ်အီၤ ပှၤကူၣ်သံအီၤ မ့မ့ၢ် accident နာ်က့ accident လၢပှၤဒုးအိၣ်ထီၣ်အီၤနီၤ တမ့ၢ်ဝဲဒၣ်လၢ natural accident ဘၣ် အဃိဖီခိၣ်န့ၣ်နီၤ အဝဲဒၣ်တနံၤညါအံၤန့ၣ် Putin နာ်က့န့ၣ် Russia အပဒိၣ်ဒၣ်လဲာ်န့ၣ် အသးဒ့ဒီနီၤ မဟါကအုတဲလီၤဝဲဒၣ်ဝံၤလံ confirm ဝဲဒၣ်ဝံၤလံ အ body နီၤ body အိၣ်ဂ့ၤလၢအက့အခီလီၤ တမ့ၢ်ဒီဂၤတအိၣ်လၢၤဘၣ်နီၤ တၢ်ကဲထီၣ်လၢလီၤတဲာ်လၢဟီၣ်ခိၣ်လိၤအဃိန့ၣ် ပာ်ဝဲဒၣ်လၢ Saint Petersburg နီၤ ပာ်ဝဲဒၣ်တၢ်လီၢ်တတီၤလၢ ပှၤလဲၤဆီၣ်လီၤဖီၣ် ပှၤလဲၤမၤတၢ်သးအုးအဖီကွၢ် ပှၤလဲၤကွၢ်ဒီးက့ၤအဂီၤတခါန့ၣ်မ့ၢ်နီၤ တဲဝဲဒၣ်ဒ်အံၤနီၤ confirm ဝဲဒၣ်မ့မ့ၢ်လၢ Russia အ professional ဆဲးကွၢ်တၢ်ဘၣ်ဃးလၢကဘီယူၤလီၤတဲာ် ဆဲးကွၢ်ပှၤကၠိၣ် DNA မၤကွၢ်ပှၤသံသ့ၣ်တဖၣ်န့ၣ်မ့ၢ်နီၤ တဲဝဲဒၣ်လီၤတံၢ်လီၤဆဲးလၢမ့ၢ်ဝဲဒၣ် Prigozhin န့ၣ်လီၤ. ဒီး DNA န့ၣ်မ့ၢ်ဝဲဒၣ် အသွံၣ်အ DNA အစၢၤဟဲထီၣ်န့ၣ်မ့ၢ်ဝဲဒၣ် Prigozhin န့ၣ်လီၤ. ဒီးဒ်န့ၣ်အသိး မ့တမ့ၢ်ဘၣ် Prigozhin ဘၣ်မ့ၢ်နီၤ အဃိန့ၣ် Putin န့ၣ် အဝဲန့ၣ် ကအိၣ်ဝဲဒၣ်လၢတၢ်ဘၣ်ယိၣ်န့ၣ်လီၤ. ဖဲဖဲန့ၣ် ပှၤအိၣ်ဝဲဒၣ်တဖု ပှၤအိၣ်ဝဲဒၣ်တဖုန့ၣ် မ့ၢ်တဲန့ၣ် ပှၤတဖုန့ၣ် တမ့ၢ် ပှၤတဖုန့ၣ် internet restart your version internet လီၤပံာ်ဟါ ဘၣ်မနုၤအဃိလဲၣ်နီၤ ပှၤတဖုန့ၣ် အဝဲဒၣ် ပှၤဂၤတအိၣ်ဘၣ်နီၤ မ့ၢ်ပတဲန့ၣ် ပှၤတကပၤဃီဝဲဒၣ်ဒီး အဝဲဒၣ် Wagner သုးလီၤ. တဲဝဲဒၣ်ဒ်အံၤ Prigozhin တသံဘၣ်နီၤ နကမ့ၢ်သးသံလံ တဲတဲလဲၣ် တဲက့ၤတလီၤဆီဒီးတဲမိၢ်ဝဲတၢ်တခါနီၤ တဲတဲနီၣ်ဘၣ်လၢတဲမိၢ်ဟီ တဲဝဲဒၣ် Prigozhin တသံဘၣ်နီၤ ဖဲဖဲန့ၣ် တ တၢ်ကစီၣ်ပာ်ဖျါဝဲဒၣ်တသံဒီးကလီၤ. ဘၣ်မနုၤလဲၣ်ခဲခဲန့ၣ် Russia ပဒိၣ်ပပှၢ်လၢအဝဲသ့ၣ်မၤကွၢ်ဝဲဒၣ်ကဘီယူၤလီၤတဲာ်တဘ့ၣ်န့ၣ်မ့ၢ်နီၤ အဝဲဒၣ်ဖျါသးဒ်သိးလၢ အဝဲဒၣ်တတဲတၢ်မ့ၢ်တၢ်တီဘၣ်လၢအခီၣ်ထံးလံၤလံၤနီၤ. အဝဲပှၤယဲၢ်မံၤဝဲဒၣ်န့ၣ် အဝဲဒၣ်ဒ်သိးလၢအဝဲသ့ၣ်တဲမ့ၢ် Prigozhin အမံၤအိၣ်ဝဲဒၣ်လၢကဘီယူၤပူၤလီၤ လီၤတဲာ်လီၤ သံနီၢ်ကီၢ်လီၤနီၤ လီၢ်ခံမၤကွၢ်ဝဲဒၣ်လီၤတံၢ်လီၤဆဲး ခဲခဲန့ၣ် ဖျါသးဒ်သိးလၢအကစၢ်မးန့ၣ် အပဒိၣ်ပပှၢ်တရၢမးန့ၣ် တနာ်ဝဲဒၣ်လီၤတံၢ်လီၤဆဲးလၢအဝဲဒၣ်မ့ၢ်ဝဲဒၣ် Prigozhin ဘၣ်. ဘၣ်မနုၤအဃိလဲၣ် ဖဲန့ၣ် လၢ Wagner တခီပၤန့ၣ်နီၤ တဲဝဲဒၣ်လၢ Prigozhin တသံဘၣ်နီၤ တယံာ်လၢ တယံာ်ဘၣ်န့ၣ် ဝဲဒၣ်ကဟဲက့ၤဖျိးထီၣ်ကဒါက့ၤဒီး ကဟဲက့ၤမၤကၣ်က့ၤဝဲဒၣ်တၢ်န့ၣ်လီၤ. ဘၣ်မနုၤအဃိလဲၣ် Prigozhin န့ၣ် မ့ၢ်တဲန့ၣ် အဝဲဒၣ်တမ့ၢ်ပှၤလၢ အသီဒီးအဝဲမၤညီနုၢ်တၢ်သ့ၣ်တဖၣ်အံၤလံ ဖးယံာ်လံနီၤ ဒီးအဝဲသ့ၣ်ညါဝဲနီၤ ကဘၣ်မၤကဲလဲၣ် ကဘၣ်ပလဲၤသးကဲလဲၣ် ဒီးမ့ၢ်က့ၤကွၢ်က့ၤတၢ်ကစီၣ်လၢယတဲလၢအပူၤကွံာ်အိၣ်တဘျီ သုမ့ၢ်သ့ၣ်နီၣ်ထီၣ်က့ၤန့ၣ် ဖးယံာ်လံနီၤ အဝဲန့ၣ် ဖးယံာ်လံတမ့ၢ်ဘၣ် ပူၤကွံာ်ခံလါဘျဲၣ်ဖဲလၢတၢ်ဂ့ၢ်ကဲထီၣ်သးလၢ အဝဲကထီၣ်သ့ဝဲဒၣ် Russia သုးပဒိၣ်အနၢ်တဘျီန့ၣ်မ့ၢ်နီၤ ဖဲန့ၣ်န့ၣ် အဝဲတၢ်ကစီၣ်ပာ်ဖျါဝဲဒၣ်အီၤန့ၣ် အအိၣ်ဝဲဒၣ်ဒီးခိၣ်သူတူာ်အိၣ်ဒီးမဲာ်သၣ်တူာ် တၢ်တူာ်အိၣ်ဒီဒူၣ် ဒီးအ passport တူာ်အိၣ်ဒီဒူၣ်မ့ၢ်ဧါ ဘၣ်မနုၤအဃိလဲၣ် လၢအဝဲနီၢ်ကစၢ်တၢ်ဘံၣ်တၢ်ဘၢဝဲန့ၣ် အဝဲမ့ၢ်ဟးကီၢ်တဘ့ၣ်ဘ့ၣ်န့ၣ် ဆီတလဲမံၤ ဆီတလဲ passport မးမးလီၤနီၤ ဒီးခဲခဲန့ၣ် တဲဝဲဒၣ် Prigozhin န့ၣ် အိၣ်ဝဲဒၣ်တၢ်လီၢ်တတီၤတဲဝဲဒၣ် ဘၣ်မနုၤအဃိလဲၣ် တဲဝဲဒၣ်လၢ body လၢပှၤထံၣ်န့ၢ်အီၤန့ၣ် တဲဝဲဒၣ်အတူာ်လီၤ အဃိန့ၣ် ဖျါလီၤတံၢ်လီၤဆဲးဝဲဒၣ်လၢ Russia ပဒိၣ်န့ၣ် လၢအမၤကွၢ်တၢ်တရၢန့ၣ် အတတဲတၢ်မ့ၢ်တၢ်တီဘၣ် တတဲတၢ်မ့ၢ်တၢ်တီဘၣ် ဒီးဖျါသးလၢအတတဲတၢ်မ့ၢ်တၢ်တီဘၣ်န့ၣ် လၢအခီၣ်ထံးလံၤလံၤ အဃိန့ၣ် အဝဲဒၣ်တၢ်ဂ့ၢ်တခါလၢ Prigozhin တၢ်သံန့ၣ် ထံဂုၤကီၢ်ဂၤ တဘျုးဘ့ၣ်လၢအဝဲသ့ၣ်အဲၣ်ဒိးဟဲမၤကွၢ်စ့ၢ်ကီးဝဲဒၣ် အဲၣ်ဒိးဟဲဃုသ့ၣ်ညါလီၤ professional သ့ၣ်တဖၣ်န့ၣ် ဒီးလၢအကျါန့ၣ် မ့ၢ်ဝဲဒၣ်ကီၢ် Brazil တဘ့ၣ်နီၤ မ့ၢ်တဲ Brazil န့ၣ် အရ့လိာ်အသးဒီး Russia စ့ၢ်ကီး ဒီးဃ့ဝဲဒၣ်တၢ်ခွဲးတၢ်ယာ်လၢအဲၣ်ဒိးဟဲသမံသမိးဝဲဒၣ် investigate ဝဲဒၣ်ဘၣ်ဃးဒီး Prigozhin အကဘီယူၤလီၤတဲာ်အတၢ်ဂ့ၢ်တၢ်သံတခါအံၤ စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ် Russia ဂ့ၢ်လိာ်ဝဲနီၤ Russia တမၢဝဲဒီးတဲဝဲဒၣ်ဒ်အံၤ, ကဘီယူၤလၢအလ့ၣ်လိၤလၢကီၢ်ပူၤလၢအကစၢ်ကီၢ်ပူၤ ဒီးထံၣ်ဝ့ၤဝီၤဝဲဒၣ်လၢ Moscow လဲၤဆူ Saint Petersburg ဒီး private jet နီၤ သ့ၣ်တဖၣ်န့ၣ် တမ့ၢ်ဝဲဒၣ် international ကဘီယူၤဘၣ်. အဒိမ့မ့ၢ်ဘၣ်ဖဲလၢ international ကဘီယူၤလီၤတဲာ်န့ၣ် ထံဂုၤကီၢ်ဂၤန့ၣ် ဟဲ မ့ၢ်အဲၣ်ဒိးဟဲန့ၣ် အဝဲဟဲဝဲပၢ ဟဲဝဲသ့ ဘၣ်ဆၣ်န့ၣ် ကဘီယူၤလၢအလီၤတဲာ်တဘ့ၣ်န့ၣ် အကဲဝဲဒၣ်လီၤလၢ Russia အကဘီယူၤလၢထံၣ်ဝဲဒၣ်လၢအကစၢ်ကီၢ်ပူၤလီၤ. အဃိန့ၣ် မ့ၢ်ဝဲဒၣ်ထံလီၢ်ကီၢ်ပူၤ အကစၢ်ထံလီၢ်ကီၢ်ပူၤဒီး အကစၢ်ဟံၣ်ပူၤဃီပူၤ အတၢ်ဂ့ၢ်လီၤမး. အဃိန့ၣ် အတဘၣ်ဃးဝဲဒၣ်လၢ အဝဲ international ဘၣ် အတဘၣ်ဃးလၢထံဂုၤကီၢ်ဂၤဘၣ်အဃိန့ၣ် တဲဝဲဒၣ် အဂ့ၢ်လိာ်ဝဲဒၣ်မ့ၢ်နီၤ. အဃိန့ၣ် အဝဲဒၣ်တတူၢ်လိာ်ဝဲဒၣ်လၢပှၤကဟဲမၤ ဃုသ့ၣ်ညါစၢၤအီၤဘၣ်. အဃိန့ၣ် အတၢ်ဆၢထီၣ်န့ၣ် ကိးယိကါယါလီၤတံၢ်တလီၤတံၢ် ဒီးပှၤပဲာ်အၢပဲာ်သီ ပှၤပတဲလဲၣ် ပှၤပာ်ဒ့ၣ်ပာ်ကမၣ်အီၤလၢအအိၣ်တၢ်လီၢ်ခံ ကူၣ်အၢကူၣ်သံတၢ်မ့ၢ်ဧါ, အဝဲသ့ၣ်တတူၢ်လိာ်ဝဲဘၣ်. အဃိဒၣ်န့ၣ်ဒီး ခဲခဲန့ၣ် ထံကီၢ်အိၣ်တဘျုးဘ့ၣ်လၢအဲၣ်ဒိးလဲၤမၤကွၢ်ဝဲဒၣ် အဲၣ်ဒိးလဲၤ investigate ဘၣ်ဆၣ်သနာ်က့ Russia န့ၣ်ဂ့ၢ်လိာ်ဝဲနီၤ, Russia န့ၣ်ဂ့ၢ်လိာ်ဝဲဒီးတတူၢ်လိာ်ဝဲဘၣ်. တၢ်ဝဲအံၤန့ၣ် မ့ၢ်ဝဲဒၣ်ယထံလီၢ်ကီၢ်ပူၤ မ့ၢ်ဝဲဒၣ်ယဟံၣ်ပူၤဃီပူၤ ပြဿနာ အတၢ်ဂ့ၢ်ကီလီၤ. အတဘၣ်ဃးဝဲဒၣ်လၢပှၤအချၢဘၣ်န့ၣ်လီၤ. အဃိသတးန့ၣ်ဒီး အဝဲန့ၣ်န့ၣ် မ့ၢ်ဝဲဒၣ်ကျဲဂ့ၤကတၢၢ်လၢ Putin အဂီၢ်လီၤ မ့ၢ်တဲဝဲဒၣ်ဒ်န့ၣ်နီၤ. အဒိ အဝဲမ့ၢ်တူၢ်လိာ်ဘၣ်ဖုးဒီး ကီၢ်လၢအဂၤမ့ၢ်ဟဲ investigate ဝဲဒၣ် မ့ၢ်ဖျါလၢ ပူၣ်တမ့ၢ်ကဒီးဝဲဒၣ် Prigozhin ဘၣ်မ့ၢ်ဂ့ၤနီၤ, ဘျီဒ်န့ၣ် မ့မ့ၢ်ဘၣ်ဖုးဝဲဒၣ်တၢ်ကူၣ်သံ Prigozhin မ့ၢ်ဂ့ၤန့ၣ် အဝဲန့ၣ်န့ၣ် Putin နာ်က့န့ၣ် အိၣ်တၢ်လီၢ်တဘၣ်ဘၣ်. အဃိသတးန့ၣ်ဒီး အဝဲတတူၢ်လိာ်ဝဲဘၣ်နီၤ, အဝဲဒၣ်ပတဲတ့ၢ်မးလၢဒ်သိးမုၢ်ကအုန့ၣ် တဲဝဲဒၣ်လၢမ့ၢ်ဝဲဒၣ်ထံလီၢ်ကီၢ်ပူၤဒီးကစၢ်ဟံၣ်ပူၤဃီပူၤတၢ်ဂ့ၢ်ကီလီၤအဃိန့ၣ် တဘၣ်ဃးဝဲဒၣ်ထံကီၢ်ဂၤဘၣ်အဃိန့ၣ် no လီၤ. အကစၢ်ကမၤဝဲဒၣ်ဝဲ ဒီး confirm ဝဲဒၣ်လၢပာ်ဝဲဒၣ်လၢ Prigozhin န့ၣ် လီၤတံၢ်လံ ဒ်သိးတဲန့ၣ် တကးဒံးဘၣ်ဒီးအခိၣ်ခံ အခိၣ်စုထွဲစုဆံၣ် အခိၣ်သၢ ခဲလၢာ်ခဲဆ့အဂၤတဆံန့ၣ် အဝဲဒၣ် Wagner သုးဒီတဖုလီၤ. အဃိသတးန့ၣ်ဒီး ဒ်သိးပတဲန့ၣ် လၢ Wagner တခီပၤန့ၣ် တဲဝဲဒၣ်လၢတယံာ်လၢၤဘၣ်န့ၣ် Prigozhin ကဟဲက့ၤပၢၢ်ထီၣ်ကဒါက့ၤ လၢကဟဲက့ၤမၤ ကဟဲက့ၤဟံးက့ၤတၢ်အဘူးအလဲတခါအံၤမ့ၢ်နီၤ အဲၣ်ဒိးတဲဝဲကဲန့ၣ် ဘၣ်မနုၤအဃိလဲၣ် မ့မ့ၢ်ဘၣ်ဖုးအတသံဘၣ်ဒီး အသ့ၣ်ညါလၢပှၤကကိၢ်အီၤသ့ၣ်ညါဘၣ်နီၤ အဝဲကပျဲလီၤဝဲဒၣ်အတူးအစံး ပတသ့ၣ်ညါဘၣ်နီၤ တၢ်ကစီၣ်သ့ၣ်တဖၣ်န့ၣ် တယာ်တဘၣ်ဘၣ် တဲဝဲဒၣ်တနံၤန့ၣ် ဟဲထီၣ်ကဒီးကဲအံၤ အဃိသတးန့ၣ်ဒီး ယဲဒၣ်ယဆိကမိၣ်ယဲ အဝဲဒၣ်မ့မ့ၢ်ဘၣ်ဖုးလၢ Prigozhin တသံဘၣ်သပှၢ်ဒီးဘၣ်မနုၤအဃိလဲၣ် Prigozhin န့ၣ် အဝဲညီနုၢ်န့ၣ် အဝဲဟးမၤ အဟးထိၣ်လီၤမၢ်သးကဲမးမးလီၤ. အဝဲသူဝဲဒၣ် passport ဘျီအတူးဘျီသူဝဲဒၣ်အနီၢ်ကစၢ်အဂီၤ အတူးသ့ၣ်တဖၣ်န့ၣ် လၢတၢ်လီၢ်တဘျုးတီၤလၢ ကီၢ်တဘျုးဘ့ၣ်လၢအပူၤကွံာ်န့ၣ် မၤဝဲထီဘိလီၤမ့ၢ်နီၤ တမ့ၢ်တၢ်အသီဘၣ်အဃိသတးန့ၣ်နီၤ လၢဟဲလၢတၢ်ကစီၣ်လၢအဝဲသ့ၣ်တခီပၤန့ၣ် ဖျါဝဲဒၣ်ဒ်အံၤနီၤ အဃိန့ၣ် တယံာ်တဘၣ်န့ၣ်နီၤ Prigozhin ကဟဲက့ၤကဒါက့ၤလၢ ကဟဲက့ၤဟံးက့ၤတၢ်အဘူးအလဲအဃိန့ၣ် မ့မ့ၢ်န့ၣ်တဘျီဒီး အဝဲဒၣ် Putin နာ်က့ ဆိကမိၣ်သးလၢအိၣ်ဝဲတၢ်လီၢ်တဘၣ်စ့ၢ်ကီးဘၣ်. အဃိန့ၣ် Putin နာ်က့န့ၣ် ပျံၤတၢ်က့ မ့ၢ်တဲန့ၣ် အတပျံၤတၢ်ဘၣ်တမ့ၢ်ဘၣ်နီၤ အမ့မ့ၢ်နာ်က့ကီၢ်ခိၣ်မ့ၢ်ဂ့ၤ အမ့မ့ၢ်နာ်က့အိၣ်ဒီးအသုးအသ့ၣ်ဒီဒူၣ်ဒီထၢဘၣ်ဆၣ်သနာ်က့န့ၣ် အဝဲဒၣ်ပှၤမၤအၢမၤသီသ့လီၤနီၤ နကွၢ်အဘူးကတၢၢ်ခဲခဲအ Moscow မးတစံးဘၣ်မ့ၢ်ဧါ drone လဲၤခးတၢ်ကိးမုၢ်နံၤ အဃိန့ၣ် အဝဲနာ်က့န့ၣ်န့ၣ် နလဲၤမၤလၢ Prigozhin တဒူၣ်န့ၣ်ဒၣ် အဝဲ ဖးအၢညါမ့ၢ်နီၤ အဃိန့ၣ်န့ၣ် အဝဲ အိၣ်ဝဲလၢတၢ်ဘၣ်ယိၣ်ယိၣ်န့ၣ် မၤလီၤတံၢ်မူနီၢ်နီၤ အမၢဒုးဝဲဒၣ်အပှၤတဒူၣ်န့ၣ် လၢဃုသ့ၣ်ညါဒၣ် investigate ဝဲဒၣ်ဘၣ်ဃးဒီး frequency တၢ်သံခါန့ၣ် မၤလီၤတံၢ်ဒီး double check မ့ၢ်ဧါ, မ့ၢ်ကီ မ့ၢ်ကီ DNA မ့ၢ်ကီ မ့ၢ်ကီ မ့ၢ်ဧါ, အဃိန့ၣ် တၢ်ကစီၣ်ဒီး ပှၤဟဲပာ်ဖျါထီၣ်ဒီးပှၤသးကဒီးလၢတဒူၣ်ဒီးလၢတယံာ်ဘၣ်န့ၣ် frequency ဟဲက့ၤပၢၢ်ထီၣ်လီၤ. အဃိန့ၣ် အဝဲထိၣ်လီၤမၢ်သးလီၤမ့ၢ်နီၤ အဃိန့ၣ် ကဟဲက့ၤမၤကၣ်က့ၤလီၤဒီး ကဟဲက့ၤမၤကဒါက့ၤဝဲဒၣ် Putin န့ၣ်လီၤ. အဃိန့ၣ် Putin တဆိန့ၣ် အမံန့ၢ်ဧါ ကဲမံတန့ၢ်ဘၣ်နီၤ တၢ်ဘၣ်ယိၣ်လၢအဂီၢ်ဖးဒိၣ်ညါနီၤ ကူၣ်ဝဲဒ်မ့ၢ်သံဒ်အတဂ့ၤဝဲန့ၣ်မ့ၢ်ဧါ, မ့တမ့ၢ်သံဘၣ် မ့ၢ်ဘၣ်လၢအတူၢ်ဒ်သိးပှၤတဲဝဲဒ် frequency မ့ၢ်ဟဲက့ၤကဒါဒီး အဝဲန့ၣ်ဒ် မ့ၢ်တနၢၤတၢ်ဘၣ်န့ၣ်က့ မ့ၢ်တဘျီဒ်ဒ် ကဘၣ်တိၢ်ကီၢ်လိာ်သးမ့ၢ်နီၤ ကဘၣ်တိၢ်ကီၢ်သးတၢ်ဃီ အဃိသတးဒီး အဝဲန့ၣ်တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးဒ်လဲၣ်ဒ်လဲၣ်ဂ့ၤနီၤ မ့ၢ် frequency တမ့ၢ် frequency အတူၢ်အစံးအမ့ၢ်ကဟဲက့ၤဧါ တဟဲက့ၤဧါန့ၣ် ဘၣ်ဆၣ်နာ်က့နီၤ လၢ Russia တခီပၤဒုးတဲဝဲဒၣ်လံ မ့ၢ် Putin ဒုး confirm ဝဲဒၣ်လၢတံၢ်လီၤဆဲးလံလၢ Saint Petersburg တၢ်ကပာ်လီၤဝဲဒၣ် frequency အတၢ်သံန့ၣ်ဒုး အဝဲဒၣ်သးတလဲၤဘၣ် ဒီးအန့ၣ်န့ၣ်န့ၣ် တြီဝဲဒၣ်လၢ ပှၤလၢအကလဲၤ အဲၣ်ဒိးလဲၤမ့ၢ်နီၤ ဘၣ်မနုၤဃိလဲၣ် အဲၣ်ဒိးလဲၤပာ်လီၤဝဲဒၣ် frequency အတၢ်သံတခါအံၤခီဒုန့ၣ် ဒ်ဝဲဒၣ်တြီဝဲဒၣ်လၢ တဘၣ်လဲၤတဂ့ၤ ဘၣ်ယိၣ်ဝဲဒၣ်လၢခဲကအု ဘၣ်မနုၤဃိလဲၣ် ပှၤသးတမံဘၣ်အိၣ်ဒီဒူၣ်မ့ၢ်နီၤ လၢ frequency အတၢ်သံအဃိန့ၣ် ဘၣ်ယိၣ်လၢ တၢ်အ့ၣ်လိာ်ဆိးက့ တၢ်ခးလိာ်သး တၢ်မၤဒၢၣ်လိာ်သး ကအိၣ်ထီၣ်ဝဲဒၣ်လၢ တၢ် ပကတဲလၢတၢ် တၢ်ခူၣ် တၢ်ဆိးသီတဖၣ်ဘၣ် တၢ်မၤဝဲဒၣ် တၢ်သံ တၢ်ရဲၣ်တၢ်ကျဲၤအကတီၢ်မ့ၢ်နီၤ အဃိန့ၣ်န့ၣ် ဂ့ၤတဲလၢ stay away နီၤ အဃိန့ၣ်န့ၣ်ဒီး Putin ဘၣ်အိၣ်လၢပလီၢ်သး ဒီးအပှၤနာ်က့ကဘၣ်အိၣ်လၢတၢ်ပလီၢ်သး အဃိန့ၣ်ဒီး ဒ်လဲၣ်ဒ်လဲၣ်ဒီပုၢ်ဝဲၢ် ပက keep update လိာ်သးနီၤ မ့ၢ်အသံဧါတသံဧါ အတူၢ်အစံးဧါတသ့ၣ်ညါဘၣ်နီၤ အဝဲတၢ်ကစီၣ်တဲဝဲဒၣ်ကန့ၣ် မ့တမ့ၢ်တၢ်ကစီၣ်န့ၣ် တဲဝဲဒၣ်ဒ်သိးလၢပှၤကစ့ၢ်ကီးသး တသ့ၣ်ညါဘၣ်နာ်က့ မ့ၢ်တဲလၢတၢ်ကစီၣ်လံဘျီဒုး ဆိကမိၣ်သးလၢ အကိးတမ့ၢ်ယဲဘၣ်နီၤ နမ့ၢ်ကကိးဒုး နတဲတဘူးစ့ၢ်ကီးဘၣ် နကဲတၢ်ကစီၣ်သန့ဒီတခါညါမ့ၢ်ဧါ အဃိန့ၣ်တၢ်ကစီၣ်တခါဒုးပာ်ဖျါဝဲဒၣ်နီၤ အ link န့ၣ်ဒ်သိးယတဲန့ၣ် အိၣ်ဝဲဒၣ် YouTube တၢ်ဂီၤမူဖီလာ်န့ၣ် သုမ့ၢ်ဘၣ်သး လဲၤကွၢ်လီၤတံၢ်က့ၤသ့မ့ၢ်နီၤ အဝဲန့ၣ်တဲဝဲဒၣ်ဒ်န့ၣ် ဟဲတီၣ်တပျးဝဲဒၣ်ယဲန့ၣ်တထံၣ်လီၤ အဃိန့ၣ်ဒီး ပကအိၣ်ခိးကွၢ်နၤဝဲနီၤ အန့ၣ်န့ၣ် ဘၣ်ဃးဝဲဒၣ်ဒီး frequency အတၢ်သံအဂ့ၢ်န့ၣ်လီၤ. အဃိန့ၣ်န့ၣ် ပှၤအါဂၤအဲၣ်ဒိးလဲၤ investigate ဒီး Putin တတူၢ်လိာ်ဘၣ် ဂ့ၢ်လိာ်ဝဲဒၣ် သမၢဝဲဒၣ်န့ၣ်လီၤ. အဃိန့ၣ် အိၣ်ထဲအလီၤဆိကမိၣ် အလီၤဆိကမိၣ်ကမၣ်လဲၣ်လဲၣ်လီၤနီၤ. အဃိန့ၣ်န့ၣ်ဒီး ဒ်လဲၣ်ဒ်လဲၣ်ဂ့ၤဒီး နတၢ်ခးသံ နမ့ၢ်ကူၣ်သံဝဲဒၣ် frequency မ့ၢ်ဂ့ၤ နတကူၣ်သံမ့ၢ်ဂ့ၤဒီး ထဲနတၢ်ဟူးတၢ်ဂဲၤန့ၣ် ပတဲဝဲဒၣ် action သ့ၣ်တဖၣ်န့ၣ် ဖျါဖးဒိၣ်လံမ့ၢ်နီၤ အမျးကယၤဖျါလံလၢ အဝဲအဲၣ်ဒိးမၤသံဝဲဒၣ် frequency န့ၣ်မ့ၢ်နီၤ. အဃိန့ၣ် frequency န့ၣ် မ့ၢ်သ့ၣ်ညါဆိဝဲဒီး ဘၣ်သ့ၣ်သ့ၣ်အဝဲနာ်က့န့ၣ် သ့ၣ်ညါဝဲလၢပှၤကကူၣ်ဒီးမၤဝဲဒၣ်လၢကျဲအဂၤတဘိသ့ ဘၣ်မနုၤဃိလဲၣ် နမ့ၢ်သ့ၣ်နီၣ်ဂ့ၤ ယတဲတၢ်ကစီၣ်န့ၣ်နီၤ ဖဲလၢကဘီယူၤတဘ့ၣ်န့ၣ် လီၤတဲာ်ဝံၤလီၢ်ခံန့ၣ် ကဘီယူၤလၢအကလဲၤယူၤဝဲဒၣ်တဘ့ၣ်န့ၣ် က့ၤခိၣ်ခံကဒါဝဲဒၣ်လၢ Moscow န့ၣ် အိၣ်ဝဲဒၣ်တဘ့ၣ် အန့ၣ်တၢ်ကစီၣ်ခါန့ၣ် ဟဲဝဲဒၣ်လၢ ပှၤလၢအကွၢ်ဝဲဒၣ်ကဘီယူၤ radar သ့ၣ်တဖၣ်န့ၣ်မ့ၢ်နီၤ. ဘၣ်မနုၤဃိလဲၣ် နကကွၢ်လၢကဘီယူၤယဲ နကွၢ်ကိးဘ့ၣ်ဒီး နကွၢ်တဖျါဘၣ်လၢမူပိာ်လိၤန့ၣ် ပှၤလၢအကွၢ်ဝဲဒၣ်ကဘီယူၤသ့ၣ်န့ၣ် ကွၢ်ဝဲဒၣ်လၢ radar လီၤ. အဃိန့ၣ် radar က့ၤ radar လဲၤန့ၣ် သ့ၣ်ညါဝဲခဲလၢာ်လီၤ. အဃိန့ၣ် ဖဲကဘီယူၤဘ့ၣ်န့ၣ် လီၤတဲာ်ဝံၤလီၢ်ခံန့ၣ် ကဘီယူၤအိၣ်ဝဲဒၣ်တဘ့ၣ်ဒံး လၢယူၤထွဲဝဲဒၣ်ခံဒီး က့ၤခိၣ်ခံကဒါဝဲဒၣ်ဆူ Moscow န့ၣ်လီၤ. အဃိန့ၣ် လီၤဆိကမိၣ်စ့ၢ်ကီးတခါ ဒီးအဝဲ ပတဲလဲၣ် ဒီးအါန့ၢ်န့ၣ်န့ၣ် ကဘီယူၤလီၤတဲာ်ဝဲဒၣ်သဝီတဖျၢၣ်န့ၣ် ပှၤလဲၤသံကွၢ်ဝဲဒၣ်ပှၤသဝီဖိစ့ၢ်ကီး တဲဝဲဒၣ်လၢ တချုးလၢကဘီယူၤဘ့ၣ်န့ၣ်လီၤတဲာ်ဘၣ်န့ၣ် သးနၢ်ဟူဝဲဒၣ်တၢ်ပိၢ်ဝဲဒၣ် မ့ၢ်ပိၢ်ပိၢ်ထီၣ်လၢတၢ်ဖးဖီအံၤမ့ၢ် ဒ်သိးလၢပှၤခးအီၤ မ့တမ့ၢ်မ့ၢ်ပိၢ်ပိၢ်ထီၣ်တခါန့ၣ် ခံထံၣ်မးကဘီယူၤန့ၣ် လီၤတဲာ်ဝဲဒၣ်လၢဟီၣ်ခိၣ်လိၤန့ၣ်လီၤ. အဝဲန့ၣ်ဒီးဘၣ်ဃးဝဲဒၣ်ဒီး frequency တၢ်သံန့ၣ်လီၤ. အဃိန့ၣ် ကဲလဲၣ်သံဂ့ၤတသံဂ့ၤဒီး အဝဲကဲပှၤအၢလီၤ ပှၤပာ်ပနီၣ်လၢပှၤအၢလၢဟီၣ်ခိၣ်ချၢဒီတဖျၢၣ်လီၤ. သုးဒိးလဲ Wagner တဖုန့ၣ်န့ၣ် အဝဲအံၤ Zelensky နီၤ တဲတဲအိၣ်တ့ၢ်လၢကဘီယူၤ F-16 တခါဒီး ကိးညါယကွၢ်ထီၣ်ဘၣ်ဖဲနီၤ ဝံသးစူၤလီၤ. ဒီးကဘီယူၤ F-16 တခါအံၤန့ၣ် ဒီပုၢ်ဝဲၢ် ဒ်သိးမဟါကအုန့ၣ် ပနၢ်ဟူဝဲဒၣ်လၢ Denmark ဒီး Netherlands န့ၣ် ကဟ့ၣ်လီၤဝဲဒၣ် ခဲလၢာ်ခဲဆ့န့ၣ် 41 ဘ့ၣ်ဧါ, 41 ဘ့ၣ်, ဒီးခဲခဲအံၤတနံၤညါ ပနၢ်ဟူဝဲတၢ်ကစီၣ်လၢ Norway စ့ၢ်ကီး ကဟ့ၣ်လီၤဝဲဒၣ် Zelensky အကဘီယူၤ, ဒီးခဲခဲန့ၣ် ကဘီယူၤလၢ Zelensky Ukraine ကဒိးန့ၢ်ဘၣ်ဝဲဒၣ်န့ၣ် တစှၤန့ၢ်ဒံးဝဲဒၣ်အဘ့ၣ်60 ဘၣ်န့ၣ်လီၤ. အါထီၣ်ကဒီးဝဲဒၣ်န့ၣ်လီၤ. ဒီးမ့ၢ်တဲဝဲဒၣ်61 ဘ့ၣ်, 62 ဘ့ၣ်က့န့ၣ်မ့ၢ်နီၤ, ဘၣ်ဆၣ်သနာ်က့န့ၣ် အဝဲ 60 အကျါန့ၣ် အဝဲတနီၤန့ၣ် အဘ့ၣ် 10 ဘျဲၣ်န့ၣ် ကအိၣ်ဝဲဒၣ်လၢတၢ်ဘၣ်နီလိဝဲဒၣ်သုးသ့ၣ်တဖၣ်န့ၣ်လီၤ. ဒီပုၢ်ဝဲၢ် တၢ်လၢ ကဘီယူၤ F-16 န့ၣ် ပသ့ၣ်ညါဝဲလၢ ပှၤတ့ထီၣ်ဝဲဒၣ်နံၣ် 30 40 လံ အမဲရကၤတ့ထီၣ်ကဘီယူၤတခါအံၤ, ဒီးအတၢ်ဂ့ၤမ့ၢ်နီၤ အတၢ်ဂ့ၤဘၣ်ဆၣ်သနာ်က့န့ၣ် တဲဝဲဒၣ် တၢ်ကဲဘျုးဒုကအိၣ်လၢအမ့ၢ် Ukraine မ့ၢ်သူဝဲဒၣ်ကဘီယူၤဟဲ လဲၤဒုးဝဲဒၣ်တၢ်လၢ အဝဲဒၣ်အကစၢ်ကီၢ်ပူၤ ဘၣ်ဆၣ်သနာ်က့န့ၣ် တၢ်တကဲဘျုးဘၣ်န့ၣ် အဝဲဒၣ်ကအိၣ်ဝဲဒၣ်ဒီဒူၣ်စ့ၢ်ကီးန့ၣ်လီၤနီၤ. ကဘီယူၤတခါဒုဂ့ၤလံဘၣ်ဆၣ်သနာ်က့န့ၣ် တဲဝဲဒၣ်ဒ်အံၤ Russia အကဘီယူၤကိးဝဲဒၣ် Su-35 နီၤ, Su-35 န့ၣ် တဲဝဲဒၣ်အဂ့ၤဒိၣ်န့ၢ်ဒံးဝဲဒၣ် အဝဲဒၣ် အမဲရကၤကဘီယူၤ F-16 ခဲအံၤဒံး ဘၣ်မနုၤအဃိလဲၣ် တဲဝဲဒၣ်လၢ အဝဲ အပတီၢ်ထီမ့ၢ်နီၤ ကဲဝဲဒၣ်လၢ အတ့ထီၣ်ဝဲဒၣ်လၢ model ခဲခဲမ့ၢ်နီၤ မ့မ့ၢ်လၢ Russia ကဘီယူၤ Su-35 တခါန့ၣ် အတ့ထီၣ်ဝဲဒၣ်လၢ model လၢခဲခဲအဃိန့ၣ်ဒီး အတၢ် technology သ့ၣ်တဖၣ်န့ၣ် ဂ့ၤဒိၣ်န့ၢ်ဒံးအမဲရကၤ F-16 ဒံး ဘၣ်မနုၤအဃိလဲၣ် F-16 န့ၣ် ဖးဂ့ၤလံ တီဝဲဒၣ် nuclear ခိၣ်သၣ်ဃံန့ၣ် Ukraine ဘၣ်ဆၣ်သနာ်က့န့ၣ် မ့ၢ်တဲအီၤဒ်န့ၣ် လီၢ်လံၤဖးဒိၣ်လၢတၢ်တ့ဝဲန့ၣ်န့ၣ် 30 ဘျဲၣ်လံမ့ၢ်နီၤ. အဃိန့ၣ် လၢခဲခဲကဘီယူၤလၢအမဲရကၤပိာ်ထီၣ်သီခဲခဲလၢအကဲဝဲဒၣ် last model ခဲခဲအဂ့ၤန့ၣ် ကဘီယူၤခးတၢ်တရၢမ့ၢ် ကဝဲ F-35 မ့ၢ်နီၤ. မ့ၢ် F-35 ဒုးအပှ့ၤဒိၣ်ဒံးနီၤ ပတီၢ်ထီဒိၣ်ဒံး ဆိကမိၣ်သးလၢ Ukraine တဒိးန့ၢ်ဘၣ်ဘၣ် နာ်က့ဃ့ဝဲဒၣ်လၢ F-16 တခါလီၤနီၤ. ဒ်လဲၣ်ဒ်လဲၣ်ဒီး အါထီၣ်ကဒီးဝဲဒၣ်တစဲးဖိဒီး 61 ဘ့ၣ်စိဒီး ကဒိးန့ၢ်ဘၣ်ဝဲဒီး ဒ်လဲၣ်ဒ်လဲၣ် ကဘၣ်ဒိးန့ၢ်ဝဲဒၣ်လၢနံၣ်ထီၣ်အသီတဘ့ၣ်လီၤ တဲဝဲ မ့ၢ်တနံၣ်ညါဒီးလံာ်တက့ၤဒိးန့ၢ်ဘၣ် တၢ်ကဘၣ်သိၣ်လိအီၤန့ၣ် ကဘၣ်ထီၣ်တၢ်မၤလိန့ၣ် 6 လါဒံးန့ၣ်လီၤ. အဃိသတးန့ၣ်ဒီး ဒ်လဲၣ်ဒ်လဲၣ် မ့ၢ်တၢ်လၢအဂ့ၤလီၤနီၤ ကွၢ်စၢၤကွၢ်သးမ့ၢ်လဲၤသူဝဲမ့ၢ် အိၣ်ဒံးဆူမဲာ်ညါ 6 လါဒံး ဆိကမိၣ်သးလၢတၢ်ဒုးကဝံၤအီၤတချုးတုၤကီးလၢ 6 လါဘၣ်မ့ၢ်ဧါ မ့ၢ်တဝံၤဒံးဘၣ်ဒီး 6 လါဒီးကဘီယူၤဒီးပကထံၣ်ဘၣ်မ့ၢ်နီၤ F-16 တခါအံၤ မ့မ့ၢ်လၢ အဝဲ Ukraine အနီၢ်ကစၢ်ဒၣ်ဝဲကဘီယူၤသူဝဲဒၣ်လၢအပူၤကွံာ် Soviet ကဘီယူၤအစိၤကျါန့ၣ်ဒီး အဝဲ အတၢ်ဟးဂီၤဒီဒူၣ်ဒီထၢလံနီၤ ကဘီယူၤလီၤစှၤဖးဒိၣ်လံ နာ်က့တၢ်တကျါန့ၣ်ဟီဒီး အဝဲအတဂ့ၤဒ်သိး F-16 ဘၣ်မ့ၢ်တဲဝဲဒၣ် အဃိန့ၣ် အဃ့ဝဲဒၣ် F-16 မ့ၢ်နီၤ ဖိသရၣ်မုၣ် thank you မင်္ဂလာပါ ဆရာမ ဆရာမ သတင်း မင်္ဂလာပါ ဆရာမ okay နော် ဒ်လဲၣ်ဒ်လဲၣ်ကဒီး အားလုံးပဲ မင်္ဂလာပါ ဒီး ဘၣ်လၢ သတင်းနားထောင်တဲ့အတွက် အများကြီး ကျေးဇူးတင်ပါတယ် ဒီးပကထံၣ်လိာ်ကဒီးသးလၢလီၢ်ခံတဘျီ ဟါလၢဂ့ၤ နၤလၢဂ့ၤ ကိးဂၤဒဲး တၢ်ဘျုး.